လၢဘျီဒီးဆၢကတီၢ်နၣ်ရံၣ်ချံ ပဝဲဒၣ်ပအိၣ်ဒီးကညီကျိာ်ပှဲၤလၢကရၢ တဘိးဘၣ်ရၤလီၤကန့ၢ် ဒီမိၢ်ပၢ်ဒီပုၢ်ဒီဝဲၢ် လၢအိၣ်လၢဟီၣ်ခိၣ်ချၢဒီတဖျၢၣ်ညါ, အဃိန့ၣ် ပသးခုဒီးစံးဘျုးစံးဖှိၣ်က့ၤ ပှၤလၢဒိကနၣ်ဝဲဒၣ်ကညီကျိာ်ပှဲၤလၢကရၢ တဘိးဘၣ်ရၤလီၤကန့ၢ်ကိးဂၤဒဲး, သုကမၤန့ၢ်အီၤကဲ မုၢ်ဒုးပဒါမံၤတၢ်ဆၢဂ့ၤဆၢဝါသုန့ၣ်လီၤ. လၢဘျီဒီးဆၢကတီၢ်နၣ်ရံၣ်ခဲအံၤ ပဝဲဒၣ်အိၣ်ဒီးတၢ်သံကွၢ်ဘၣ်ဃးဒီး ပပုၢ် စီၤပှဲၤမူ လၢအဝဲမ့ၢ်ပှၤတဂၤလၢကတဲဖျါဝဲဘၣ်ဃးဒီးကညီဖိ အဝဲဒၣ် ပခိၣ်ပနၢ် တၢ်ဃုထၢထီၣ်ဝဲဒၣ်လၢခံဘျီအံၤဘူးထီၣ်လံ. အဃိန့ၣ် ပနာ်စ့ၢ်ကီးလၢ ခိၣ်နၢ်လၢအသီမ့ၢ်ဂ့ၤ လီၢ်လံၤမ့ၢ်ဂ့ၤန့ၣ် ဒ်သိးကမၤသကိးတၢ်လၢခါဆူညါန့ၣ် တၢ်လၢကလဲၤထီၣ်ထီအဂီၢ်န့ၣ် အဃိန့ၣ် ကရှင်းပြဝဲဒၣ်တၢ်ဂ့ၢ်တၢ်ကျိၤ ဘၣ်မနုၤဃိလဲၣ်ခဲအံၤန့ၣ် ပှၤကိးဂၤဒဲး ဆၢမုၢ်လၢ်ဝဲဒၣ်လၢ ကညီဖိခိၣ်နၢ်န့ၣ် ကထီၣ်ဝဲလၢအသီန့ၣ် အဃိန့ၣ် လၢတၢ်သံကွၢ်ဘျီအံၤ ပကသံကွၢ်ဝဲဒၣ်ပဒ့စီၤပှဲၤမူ အဝဲဒၣ်ကစံးဆၢဘၣ်လၢဘျီဝဲမး ဟူအဒ့ဝဲ ဟူဂ့ၤဂ့ၤလီၤ. ခဲအံၤ မ့ၢ်ခဲအံၤန့ၣ် ပအဲၣ်ဒိးသံကွၢ်နၤဘၣ်ဃးဒီးအဝဲဒၣ်ကညီဖိ အဝဲဒၣ်ပခိၣ်ပနၢ်လၢတၢ်ဃုထၢထီၣ်ဘူးလံ လၢဘျီဝဲအံၤန့ၣ် လၢတၢ်ဃုထၢထီၣ်ဘျီဝဲအံၤန့ၣ် နဲဒၣ်န့ၣ် နထံၣ်ဒ်လဲၣ်ဒ်သိးလၢ ဃုထၢလၢအသီဂ့ၤဧါ လၢအလီၢ်လံၤဂ့ၤဧါန့ၣ် ခီမ့ၢ်နဲနထံၣ်ဒ်လဲၣ်နီၤ. ဘၣ်ဃးလၢပှၤဂၤလၢသ့ၣ်ညါလီၤ တယံာ်ဘၣ်လၢ ဘၣ်ဃးလၢပထုးထီၣ်မးလၢ အဝဲဒၣ် ပှၤကဃုထၢဝဲဒၣ်ခိၣ်နၢ်လၢအသီလၢမ့ၢ်ပှၤလၢ KNU, KNU န့ၣ် ပှၤတနီၤနီၤဒီး ကနၢ်ပၢၢ်ဝဲအါဂ့ၤအါမံၤအါမျိုးလီၤ. ဘၣ်ဆၣ်သနာ်က့န့ၣ် တဂၤလၢယတၢ်နၢ်ပၢၢ်န့ၣ် တၢ်လၢ KNU န့ၣ် မ့ၢ်ဝဲဒၣ်ကီၢ်သူလ့ၤပဒိၣ်တဖုလီၤ. ဘၣ်ဆၣ်သနာ်က့ခဲအံၤန့ၣ် ဖျါလၢ KNU ဒ်တကိးလိာ်သးလၢကီၢ်သူလ့ၤပဒိၣ်လၢၤဘၣ်, ကိးလိာ်သးလၢတၢ်ကရၢကရိတဖုလီၤ. အဃိန့ၣ် ဘၣ်ဃးလၢတၢ်ဃုထၢလၢခိၣ်နၢ်လၢအသီဒီး ပှၤတနီၤထံၣ်ဝဲ ခိၣ်နၢ်လၢအသီခဲလၢာ်လီၤ. ဒ်ဝဲဒၣ်ခိၣ်နၢ်လၢအသီခဲလၢာ် တနီၤဒီးတဲဝဲဒၣ်ခိၣ်နၢ်လီၢ်လံၤနာ်ဂ့ၤလီၤ. တၢ်တဂၤလၢယတၢ်ထံၣ်န့ၣ် အသီဝဲလီၢ်လံၤန့ၣ် ခဲအံၤန့ၣ် တဂၤလၢယတၢ်ထံၣ်န့ၣ်ဒ် KNU ဝဲခဲအံၤန့ၣ် ယကနၢ်ဟူလၢပှၤ ဂဲၤဆၢထၢၣ်ဒုးတၢ်လၢထံသဘျ့ကီၢ်သဘျ့န့ၣ် တသီၣ်အါလၢၤဘၣ်, သီၣ်ဝဲလၢ federal democracy. တၢ်လၢ federal democracy န့ၣ် မ့ၢ်ဒၣ်တၢ်မၤသကိးသကိးဒီးပယီၤလီၤ. အဃိန့ၣ် KNU မ့ၢ်ဂဲၤဆၢထၢၣ်ဝဲဒၣ်လၢတၢ်မၤသကိးသကိးဒီးပယီၤလၢပစံးဒၣ် federal democracy န့ၣ် ခိၣ်နၢ်မ့ၢ်အိၣ်လီၢ်လံၤတလူၢ်လၢလီၢ်န့ၣ် တၢ်ဂ့ၢ်ကီတအိၣ်ဘၣ်. ခီမီတၢ်န့ၣ်မၤသကိးဒီးပယီၤလီၤ. အဃိန့ၣ် ခိၣ်နၢ်န့ၣ် လၢအလီၢ်လံၤန့ၣ် တလိၣ်ဘၣ်မး, ခီမီခိၣ်နၢ်တလၢတဒူၣ်ဝဲတလၢမၤ, မ့ၢ်တၢ်ကတိၤလၢန့ၣ် မၤသကိးဒီးပယီၤလံမးအဃိန့ၣ် တၢ်လၢ federal democracy န့ၣ် မ့ၢ်တၢ်မၤသကိးဒီးပယီၤလီၤ. နာ်က့န့ၣ် အဒိပမ့ၢ်လဲၤဝဲဒၣ်ဒ်သိးထံသဘျ့ကီၢ်သဘျ့, ပမ့ၢ်အဲၣ်ဒိးဝဲပကညီဖိအိၣ်ဒီးထံအကီၢ်, လၢပကိးလၢကီၢ်သူလ့ၤ, လၢပကန့ၢ်က့ၤ, လၢအိၣ်ဝဲဒၣ်သုးက့နွံဘ့ၣ်လီၤဒီးအဃိန့ၣ် ဘၣ်သ့ၣ် ခိၣ်နၢ်န့ၣ် ကဘၣ်တၢ်ဆီတလဲက့ၤ, ဘၣ်သ့ၣ်ကဘၣ်ဆၢထၢၣ်က့ၤဝဲကျဲလၢအဂၤတဘိ အဝဲန့ၣ် တဂၤလၢတၢ်ထံၣ်မးအဝဲန့ၣ် ပမ့ၢ်လဲၤလၢထံသဘျ့ကီၢ်သဘျ့ ဘၣ်သ့ၣ်ခိၣ်နၢ်န့ၣ် ပကြၢးဆီတလဲအီၤမးနီၤ, မ့ၢ်လဲၣ် ပကဘၣ်ဃုကျဲလၢအဂၤတဘိမး, မ့မ့ၢ်လၢပမ့ၢ်လဲၤလၢ federal democracy လီၤဒီး တၢ်မၤသကိးသကိးဒီးပယီၤလီၤဒီး တလိၣ်ဆီတလဲခိၣ်နၢ်အီၤမးန့ၣ်, ပလဲၤယါသ့ၣ်အီၤမုၢ်တနံၤအဂီၢ်န့ၣ် ပကဘၣ်ဃ့ၢ်ထီၣ်ပယီၤကိးဂၤဒဲးလီၤမး. မ့ၢ်မ့ၢ် ဂ့ၤဒိၣ်မးလီၤ. အဝဲန့ၣ် နတၢ်စံးဆၢနီၤ ဒီးလၢဝဲယအဲၣ်ဒိးတဲယၤဒ်အံၤလီၤ. ဘၣ်ဃးလၢအဝဲဒၣ် federal democracy အဝဲဒၣ်ပှၤဖျါလၢ federal န့ၣ် အဝဲဒၣ်ပသ့ၣ်ညါလၢ အဝဲဒၣ်ကလုာ်ဒူၣ်ခဲလၢာ်ပာ်ဖှိၣ်သးဒီးအဝဲဒၣ် မ့မ့ၢ်လၢပယီၤမ့ၢ်ဂ့ၤ ပာ်ဖှိၣ်သးဒီး ပၢတကိးတၢ်လၢ federal အဃိန့ၣ် လၢယတၢ်ထံၣ်အီၤန့ၣ် ကဲထီၣ်ဝဲဒၣ်တၢ်ဒံဘူတခါအံၤ, ဒီးအဂၤတမံၤအီၤန့ၣ် ဆိကမိၣ်န့ၣ်လၢ အဝဲဒၣ်ပယီၤန့ၣ်တဟ့ၣ်ဘၣ်, တၢ်ဝဲန့ၣ်တဟ့ၣ်ဘၣ်ဒ်သိးလၢ ပှၤကလုာ်ဒူၣ်တၢ်ဘၣ်သးဒီးတဟ့ၣ်ဘၣ်လီၤတံၢ်လံ. အတၢ်သနာ်က့န့ၣ် ဒ်သိး အဝဲ ကညီဖိတဖုအံၤ ဒ်သိးအဝဲဒၣ်ကဆၢထၢၣ်လၢကညီဖိ အဝဲဒၣ်အတနူဒၣ်ဝဲဒ်သိးလၢ ကကဲဝဲဒၣ်ကညီလၢပၢလီၤသးဆှၢလီၤသးကန့ၢ်အဂီၢ်န့ၣ် ဒ်သိး ပၢလီၤသးဆှၢလီၤသးကန့ၢ်အဂီၢ်န့ၣ် နဲနတၢ်ဟ့ၣ်ကူၣ်ဟ့ၣ်ဖးဒ်လဲၣ်. ယတၢ်ထံၣ်န့ၣ် ပကညီန့ၣ် ဒ်သိးပၢလီၤသးဆှၢလီၤသးကန့ၢ်အဂီၢ် ဒ်သိးပကညီဖိလီၤမုၢ်လီၤဖးသ့ၣ်တဖၣ်န့ၣ် ကကဲထီၣ်က့ၤပှၤတဖုဃီအဂီၢ်န့ၣ် KNU န့ၣ် ကဘၣ်ကိးသးလၢပဒိၣ်လီၤ. တဘၣ်ကိးသးလၢတၢ်ကရၢကရိဘၣ်. တဘၣ်ကိးသးလၢ democracy ကရၢကရိဘၣ်. ကဘၣ်လဲၤဒ်သိးပဒိၣ်တဖုလီၤ. တၢ်လၢနမ့ၢ်ပာ်လီၤသးယၤ ပဒိၣ်တဖုလီၤ အခီမး တၢ်ကရၢကရိနမ့ၢ်ပၢဘၣ်သနာ်က့န့ၣ် အိၣ်လၢနဖီလာ်လီၤ. အဝဲန့ၣ်န့ၣ် ပဲကျၢၤသ့လီၤ. သုမ့ၢ်နကိးသးလၢတၢ်ကရၢကရိဒ်သိးန့ၣ် ခီမးနစိနကမီၤတအိၣ်ဘၣ်. ခီမးနမၤနတၢ်ကရၢကရိ ပှၤန့ၣ်ဝဲတၢ်ကရၢကရိအိၣ်က့လီၤ. အဝဲဒၣ်န့ၣ် ဒုးအိၣ်ထီၣ်တၢ်ကရၢကရိသ့လီၤ. အဝဲတၢ်ကရၢကရိန့ၣ် အိၣ်ထီၣ်သ့ ဒီဒူၣ်ဒီထၢလီၤ. တၢ်လၢတၢ်ကရၢကရိန့ၣ် ဘၣ်ဃးလၢမ့မ့ၢ်ပဒိၣ်န့ၣ် အိၣ်ထီၣ်တသ့ဘၣ်. အိၣ်ဒၣ်တဖုလီၤပဒိၣ်န့ၣ် အိၣ်ဒၣ်လၢတဖုဒီးတဘၣ်ဆီတလဲဝဲဒၣ်လၢ ပှၤပၢတၢ်ပြးတၢ်သ့ၣ်တဖၣ်လီၤ. ပဒိၣ်န့ၣ်ပဒိၣ်လီၤ. ခီမးန့ၣ် မ့မ့ၢ်လၢ ပဒိၣ်စံးဒၣ်န့ၣ် ခီမးတၢ်ပၢတၢ်ပြး တၢ်ပၢတၢ်ပြး လၢပှၤပၢတၢ်ပြးတၢ်ဒ်ဆီတလဲအီၤသ့မး. ခီမး တၢ်လီၢ်တလိၣ်မ့ၢ်ဂ့ၤ တၢ်လီၢ်တတီၤမ့ၢ်ဂ့ၤ ကီၢ်တဘ့ၣ်မ့ၢ်ဂ့ၤန့ၣ် အဝဲန့ၣ် ပဒိၣ်န့ၣ်အိၣ်ဒၣ်တဖုလီၤ. ပဒိၣ်န့ၣ်အိၣ်ခံဖုသၢဖုတသ့ဘၣ်. မ့မ့ၢ်လၢတၢ်ကရၢကရိန့ၣ် အိၣ်ဒီဒူၣ်ဒီထၢသ့လီၤ. ပထံၣ်ဘၣ်လၢ KNU ခဲအံၤတၢ်ဂ့ၢ်ကီန့ၣ် လဲၤပၢလီၤသးန့ၣ် ခီဖျိတကိးသးလၢပဒိၣ်ဘၣ်, ကိးလီၤသးလၢတၢ်ကရၢကရိအဃိန့ၣ်ဒီး ပှၤလၢဂၤန့ၣ် ဒုးအိၣ်ထီၣ်ဝဲတၢ်ကရၢကရိယဲၢ်န့ၣ်အဃိန့ၣ် မ့မ့ၢ်ပှၤဒုးအိၣ်ထီၣ်ဝဲတၢ်ကရၢကရိလီၤန့ၣ် ကဲထီၣ်ဝဲတၢ်ဂ့ၢ်ကီတခါလၢတဂီၢ်ဝဲ, ပမၤန့ၣ် ပှၤဂံၢ်ပှၤဘါ ပှၤတၢ်စုတၢ်ကမၤန့ၣ် ထဲသိးလၢနၤယဲၢ်လီၤ လဲၤဖျါယၤန့ၣ် တကျဲတခါမးနီၤ, အဃိန့ၣ် တၢ်ဖိတၢ်ဖိးကျဲန့ၣ် မ့ၢ်တၢ်အိၣ်ဆၢထၢၣ်ဒ်သိးပဒိၣ်တဖုဒီး ပာ်လီၤသးဒီး ဒ်သိးပဒိၣ်တဖု ဆၢထၢၣ်ဒ်သိးပဒိၣ်တဖု, ခီမးန့ၣ် ပတဲဒိ တဘၣ်အိၣ်လၢပှၤဖီလာ်ဘၣ်မး, တၢ်လၢပဒိၣ်တဖုတၢ်မၤမနုၤလဲၣ် ကဘၣ်မၤဝဲမး, မ့ၢ်ပာ်သးပဒိၣ်တဖု, မ့ၢ်မၤသးတၢ်ကရၢကရိတဖု ခီမးလဲၤတမံၤဘၣ်, တၢ်လၢနမၤသ့ နမၤသ့ဘၣ်, တၢ်လၢရ့ဒိၣ်ရ့ဆံးအိၣ်ဒီး နမၤသ့ နမၤသ့ဘၣ်မးနီၤ. ဒီးအဝဲဘၣ်ဃးလၢ အဝဲဒၣ်ပခိၣ်ပနၢ်အါတက့ၢ်နီၤ ဒ်သိးလၢ ကမျၢၢ်မ့ၢ်ဂ့ၤ ဟီၣ်ခိၣ်ဒီတဖျၢၣ်ကိးသတြီထီၣ်ဝဲလၢအဝဲဒၣ် federal န့ၣ် အိၣ်အါဝဲစ့ၢ်ကီးလီၤ ယနၢ်ဟူစ့ၢ်ကီးလီၤ. အသနာ်က့န့ၣ် လၢ federal ဟီန့ၣ် ခီပညီန့ၣ် လၢနထံၣ်ဒ်လဲၣ် တၢ်လၢ federal န့ၣ် အဝဲကၢဝဲက့ၤဂီၤဒ်လဲၣ်န့ၣ် ယန့ၣ် တချုးလၢယတဲပၠး ယတဲပၠး ယသံကွၢ်တၢ်နၤဒ်ပန့ၣ် ယကဲဒၣ်တဲဘၣ်ယဲဒ်လီၤ. တၢ်လၢ federal န့ၣ် အဝဲသ့ၣ်အတၢ်ပညိၣ်န့ၣ်ဒ်လဲၣ်န့ၣ် အဝဲဒၣ်ကညီဖိ ဒီးကလုာ်ဒူၣ်ခဲလၢာ် အဝဲတနီၤနီၤန့ၣ် တၢ်ထံၣ်အါဂၤအါမံၤလီၤ. ဒီးလၢတၢ်ပၢတကိးဝဲ federal န့ၣ် ကညီဖိန့ၣ် ကဘၣ်ပၢလီၤသးလၢ state ဒၣ်ဝဲ ဒီးအဝဲအခိၣ်နၢ်န့ၣ် လီၤဆီဒၣ်ဝဲ ဘၣ်ဆၣ်သနာ်က့န့ၣ် ဒီးကလုာ်ဒူၣ်ခဲလၢာ်န့ၣ် ကဘီယူၤန့ၣ်လီၤ. ဘၣ်ဆၣ်သနာ်က့န့ၣ် လၢအလီၢ်ခၢၣ်သးဟီန့ၣ်န့ၣ် အိၣ်စ့ၢ်ကီးဝဲဒၣ် ကပာ်ဝဲကလုာ်ဒူၣ်ခဲလၢာ်ခဲဆ့လီၤ ပာ်ဃုာ်ဒီးပယီၤလီၤ. ဘၣ်ဆၣ်သနာ်က့န့ၣ်လၢ တဘျီဝဲဟီန့ၣ်န့ၣ် ယတၢ်ထံၣ်ဟီန့ၣ်န့ၣ် ဒ်သိးတၢ်ဂ့ၢ်ဝဲဟီန့ၣ်န့ၣ် အဝဲဒၣ်ပယီၤတဟ့ၣ်ဘၣ်. ဘၣ်ဆၣ်တမံၤဟီန့ၣ် အဝဲလၢ federal ဟီန့ၣ် ပတဲအီၤညီညီဖိလီၤ. ဘၣ်ဆၣ်သနာ်က့ပကမၤအီၤန့ၣ် ကိးကီကတုၤလီၤ. အဃိန့ၣ် လၢန့ၣ်တၢ်ထံၣ်အီၤန့ၣ် ဒ်သိးအဝဲ တၢ်မၤသးဒီးပဝဲပှၤကညီဖိအံၤ ခဲအံၤန့ၣ် လၢခီဖျိလၢ federal အဃိ ခီဖျိလၢပပှၤ democracy အခံအဃိန့ၣ် ခဲအံၤန့ၣ် ပှၤကညီဖိတၢ်ထံၣ်တဒ်သိးဘၣ်အဃိန့ၣ် လၢတၢ်ဂ့ၢ်ဝဲဖီခိၣ်န့ၣ် အဲန့ၣ်ကတဲဒ်လဲၣ်လီၤ. ဘၣ်ဃးလၢတၢ်ဂ့ၢ်ဖီခိၣ်န့ၣ် မ့ၢ်ယၤတဂၤန့ၣ် ဘၣ်ဆၢထၢၣ်လိၤလိၤလၢ ပကီၢ်ခိၣ်စီၤဘးအူကၠံတၢ်ကတိၤလွံၢ်ထံၣ်န့ၣ်လီၤ. တၢ်လၢကီၢ်ခိၣ်စီၤဘးအူကၠံတၢ်ကတိၤလွံၢ်ထံၣ်န့ၣ် federal တပာ်ဘၣ်, democracy တပာ်ဘၣ်. ပဘၣ်နၢ်ပၢၢ်တၢ်လၢကီၢ်ခိၣ်စီၤဘးအူကၠံန့ၣ် ဂဲၤဆၢထၢၣ်ပၢဆှၢတၢ်န့ၣ် တမ့ၢ်လၢ ကဒုးလီၤပှီၤဝဲဒၣ်ပယီၤပဒိၣ်အဂီၢ်ဘၣ်. ကီၢ်ခိၣ်စီၤဘးအူကၠံဂဲၤဆၢထၢၣ်တၢ်န့ၣ် တမ့ၢ်လၢ ပယီၤပဒိၣ်န့ၣ် ကဘၣ်ပၢလၢ democracy ဘၣ်, တမ့ၢ်လၢပယီၤပဒိၣ်န့ၣ် ကဘၣ်ပၢလၢ federal အဂီၢ်ဘၣ်. ခီမး ကီၢ်ခိၣ်စီၤဘးအူကၠံန့ၣ် ဂဲၤဆၢထၢၣ်န့ၣ် ခီမးခွဲးထွဲသးလၢ ခီမးပယီၤအစုဒုၣ်တီၤဖီလာ်လီၤ. ခီမးပှၤကညီပှၤကီၢ်ပှၤကညီန့ၣ် အိၣ်ဒီးကစၢ်ထံကစၢ်ကီၢ်ဒၣ်ဝဲလီၤ. အိၣ်ဒီးတၢ်သဘျ့ဒၣ်ဝဲ ကစၢ်ကပၢလီၤသးခဲလၢာ်လီၤ. အဃိန့ၣ် စီၤဘးအူကၠံတၢ်ကတိၤလွံၢ်ထံၣ်န့ၣ် အိၣ်လၢလၢပှဲၤပှဲၤလီၤ. တၢ်ကတိၤဒ်သိး တၢ်တရၣ်ဒိဒ်သိး တၢ်ကတိၤ ပစုကဝဲၤဘၣ်အိၣ်လၢပစုပူၤ, တၢ်ကတိၤဝဲန့ၣ် federal democracy န့ၣ် တကးလီၤသးအဝဲန့ၣ် တၢ်လၢ federal န့ၣ် အသုးအိၣ်တသ့ဘၣ်. တၢ်လၢ နမ့ၢ်အဲၣ်ဒိးလၢနတၢ်စုကဝဲၤအိၣ်လၢနစုပူၤလံဘျီန့ၣ် နကဘၣ်အိၣ်ဒီးနထံနကီၢ်လီၤ. တၢ်လၢ federal democracy လၢပှၤကတိၤဝဲမုၢ်ထံမုၢ်ဂီၤဂၤဝဲန့ၣ် တၢ်လၢ federal န့ၣ် အသုးအိၣ်တသ့ဘၣ်. ဘၣ်နၢ်ပၢၢ်ဝဲန့ၣ် မ့ၢ်ပၢလၢ federal န့ၣ် ပှၤကညီဖိန့ၣ် ကအိၣ်ဒီးသုးတသ့ဘၣ်. အိၣ်ဒၣ်ဒီးလီၢ်ခၢၣ်သးအသုးလီၤ. မ့ၢ်လီၤန့ၣ် ထံဒ်တထံၣ်လီၤန့ၣ် နစံၣ်ညီၣ်တဲာ်နဘူၣ်နတီ, အဝဲန့ၣ် ကီၢ်ခိၣ်စီၤဘးအူကၠံတၢ်ကတိၤ အဝဲန့ၣ် မ့ၢ်လဲၤလၢ federal democracy န့ၣ်န့ၣ် နစံၣ်ညီၣ်တဲာ်နဘူၣ်နတီတသ့ဘၣ်. လီၢ်ခၢၣ်သးန့ၣ် အတၢ်စုတၢ်ကမီၤဒိၣ်န့ၢ်ဒံး နကပၢတၢ်လၢနကီၢ်စဲၣ်ဒၣ်ဝဲန့ၣ် အဝဲန့ၣ် ဝဲဆၢတဲာ်န့ၢ်နဘူၣ်နတီဒီဒူၣ်ဒီး တၢ်လၢနကမၤသ့န့ၣ် စးကီးဖိလီၤ. အဝဲန့ၣ်တၢ်တခါလၢပဘၣ်နၢ်ပၢၢ် မ့ၢ်ဝံၤလီၤန့ၣ် ခံမံၤမံၤလီၤန့ၣ် ယတၢ်ထံၣ်န့ၣ် ပ KNU န့ၣ် မ့ၢ်ဂဲၤဆၢထၢၣ်မ့ၢ်လဲၤဝဲဒၣ်လၢထံသဘျ့ကီၢ်သဘျ့လိၤလိၤန့ၣ် အဝဲန့ၣ် ပှၤလၢကဆီၣ်ထွဲန့ၣ်မၤကစၢ်အိၣ်လီၤ. လၢထံဂၤကီၢ်ဂၤန့ၣ် ကဆီၣ်ထွဲတကအိၣ်, မ့ၢ်လီၤန့ၣ် ကမျၢၢ်လၢ အိၣ်လၢထံဖိကီၢ်ဖိဒၣ်န့ၣ် ဆီၣ်ထွဲတကအိၣ်စ့ၢ်ကီးလီၤ. ဘၣ်မနုၤလၢထံသဘျ့ကီၢ်သဘျ့န့ၣ် မုၢ်တနံၤညါအံၤန့ၣ် ဟီၣ်ခိၣ်ချၢဒီတဘ့ၣ်န့ၣ် ပှၤပၢဆှၢတၢ်ဒီဒူၣ်လီၤ. ဖီၣ်စုကဝဲၤဒီဒူၣ်န့ၣ် ပှၤတၢ်မိၣ်န့ၢ်သးလီန့ၣ် မ့ၢ်ဒၣ်ထံသဘျ့ကီၢ်သဘျ့လဲၤလဲၤလီၤ. ပမ့ၢ် ပတဲလဲၣ် တၢ်လၢ democracy federal democracy န့ၣ် ပတဲလဲၣ် တအိၣ်နါကၠိဘၣ် အါတက့ၢ်လၢတၢ်ပှၤကၠူဝဲခီၣ်ကျဲသ့ၣ်တဖၣ်န့ၣ် ဒီးအဂၤတမံၤလီၤန့ၣ် federal democracy လၢကလုာ်ဒူၣ်လီၤကီမုၢ်န့ၢ်သးလီဝဲဒၣ်လၢအကတိၤကိးဝဲန့ၣ် ဟီၣ်ခိၣ်ချၢလၢပှၤပၢဒၣ်ယၤန့ၣ် ထံကီၢ်အံၤတအိၣ်နီတဘ့ၣ်ဘၣ်. အဘ့ၣ် 200 ဘျဲၣ်, ကီၢ်ဘ့ၣ် 200 ဘျဲၣ်န့ၣ် ပၢဒၣ် federal democracy ကၢ်သိး ကလုာ်ဒူၣ်ကတိၤဝဲန့ၣ် တအိၣ်နီတဘ့ၣ်ဘၣ်ဝဲန့ၣ် တခါဝဲန့ၣ် ဘၣ်ပလီၢ်သးဝဲန့ၣ် အမဲရကၤန့ၣ် federal democracy ဘၣ်ဆၣ်န့ၣ် လီၢ်ခၢၣ်သး ဖီၣ်တၢ်စုတၢ်ကမီၤခဲလၢာ်ခဲဆ့လီၤ. Russia န့ၣ် federal democracy ယ့ၣ်လီၤ. တၢ်လၢ Russia န့ၣ် အဝဲန့ၣ် ဘၣ်ဆၣ်သနာ်က့န့ၣ် ပတဲလဲၣ် Russia န့ၣ် ထံကီၢ်လၢအဂၤ ပှၤလၢအ federal လၢအဂၤန့ၣ် တမ့ၢ်လၢကစၢ်ကဆၢတဲာ်လီၤတၢ်သးတဘ့ၣ်သ့ဘၣ်. Russia ဘၣ်ဆၢတဲာ်နီၤ Russia ဘၣ်အိၣ်ဒီး Russia ဘၣ်တၢ်ပၢတၢ်ပြးခဲလၢာ်လီၤ. အဝဲန့ၣ် ပဘၣ်နၢ်ပၢၢ်မးနီၤ. အဝဲန့ၣ် တဂၤလၢယတၢ်ထံၣ်မးနီၤ လၢပှၤအါဂၤဒ်ထံၣ်လီၤလၢ federal န federal မ့ၢ်ကဲဘၣ်ဆၣ်သနာ်က့န့ၣ် ကလဲၤတၢ်လၢပယီၤ federal လီၤ. ဘၣ်ဃးလၢကလုာ်ဒူၣ် federal န့ၣ် တၢ်တထံၣ်မ့ၢ်တကဲတမှဲလီၤမး. အဝဲန့ၣ် တဂၤလၢယတၢ်ထံၣ်မးနီၤ. မ့ၢ်မ့ၢ်မ့ၢ် တၢ်ဘျုးဒိၣ်မးလီၤ. ဒီးလၢခံကတၢၢ်န့ၣ် နအဲၣ်ဒိးတဲဘၣ်ယဲဒ်လဲၣ်ဒ်သိး ပခိၣ်ပနၢ်နီၤ, ပခိၣ်ပနၢ်လၢခဲအံၤ ကၠိသးပှၢ်လီၤလံ. အဃိန့ၣ် အဝဲသ့ၣ် ကတဲလၢ ဆီတလဲသးန့ၣ်ကဂ့ၤဧါ, မ့ၢ်တခီန့ၣ်အိၣ်လၢလီၢ်လီၢ်န့ၣ်ကဂ့ၤဧါန့ၣ် နဲနတၢ်ထံၣ်ဒ်လဲၣ်, ပှၤတနီၤထံၣ်ဝဲဒၣ်လၢဆီတလဲန့ၣ်ဂ့ၤဒိၣ်ကတၢၢ်လီၤ. အဃိန့ၣ် အဲနဲတဂၤတၢ်ထံၣ်န့ၣ်ပာ်ဖျါဒ်လဲၣ်န့ၣ် တဂၤလၢယတၢ်ထံၣ်န့ၣ်ဒ်အံၤ, ခိၣ်နၢ်ခဲအံၤ ခိၣ်နၢ်လၢ ခိၣ်နၢ်န့ၣ်အဂ့ၤဒီး အဝဲယတဲလၢတဂ့ၤဘၣ် ခိၣ်နၢ်န့ၣ်အဂ့ၤလီၤ. နာ်က့ယနၢ်ဟူလၢခိၣ်နၢ်န့ၣ် တဲဝဲဒၣ်လၢတၢ်မုာ်တၢ်ခုၣ် လီၢ်ကီတၢ်မုာ်တၢ်ခုၣ် တၢ်လၢဟီၣ်ခိၣ်ချၢတၢ်မုာ်တၢ်ခုၣ်တအိၣ်ဘၣ် မ့တမ့ၢ်လၢတအိၣ်ဒီးထံသဘျ့ကီၢ်သဘျ့ဘၣ်. အဃိန့ၣ် ယတၢ်ထံၣ်န့ၣ် ပှၤခိၣ်ပှၤနၢ်လၢမၤတၢ်ပၢၢ်ဆၢယံၤ လၢကဲသုးယံၤ ကဲခိၣ်ကဲနၢ်ယံၤ မ့ၢ်အဲၣ်ဒိးထံၣ်က့ၤတၢ်မုာ်တၢ်ခုၣ်မ့ၢ်အိၣ်ဖိသၣ်န့ၣ် တလိၣ်မၤလၢၤတၢ်ဘၣ်. မ့ၢ်တဲဝဲတၢ် မ့ၢ်ကဲဝဲခရံာ်ဖိဒီး တဲအီၤက့ၤတၢ်ဖိသးပှၢ်န့ၣ် မ့ၢ်တဲဝဲဘၣ်သီခါန့ၣ်ဒီး အဝဲဒၣ်တဲဒၣ်က့ၤကၠီတကးန့ၣ် မၤက့ၤလၢတၢ်ဘူၣ်တၢ်ဘါန့ၣ် ဒီးသူၣ်ဘၣ်သးစၢ်လၢခံဘၣ်ဒီး ကထီၣ်ဖီလာ်ကဒါလီၤ ပျဲန့ၢ်က့ၤသူၣ်ဘၣ်သးစၢ်လၢခံဘၣ်ကမၤဝဲန့ၣ် တၢ်လၢပမၤတၢ်ဝဲအံၤ ပဘၣ်နၢ်ပၢၢ်ပမၤတၢ်လၢပှၤခံဒူၣ်ဘၣ်စၢၤ ပှၤလၢအသံသ့ၣ်တဖၣ်ဒီးပှၤလၢအိၣ်ဖျဲၣ်တၢ်တဖၣ်အဂီၢ်လီၤ. ပဝဲဒၣ်ပအိၣ်လၢတၢ်ဘၢၣ်စၢၤလီၤ. ပမ့ၢ်မၤတၢ်န့ၣ် ပမ့ၢ်ဆူန့ၣ် ပှၤလၢအသံသ့ၣ်တဖၣ်ဒီးဆူလီၤ. ပှၤလၢအအိၣ်ဖျဲၣ်သ့ၣ်တဖၣ်အဂီၢ်န့ၣ် ကဆူလီၤ. အဃိန့ၣ် ပတကြၢးမၤအီၤ ညီညီအဃိ ပတကြၢးမၤအီၤ တလဲၤဖုၣ်ဖုၣ်ဖိအီၤမး ပဘၣ်ကြၢးမုၢ်ဆိကမိၣ်ထံဆိကမိၣ်စးလီၤတံၢ်လီၤဆဲး. ခဲမးဒီး ပသူၣ်မ့ၢ်ပှၢ်သးမ့ၢ်ပှၢ်လံ ပတအဲၣ်ဒိးလၢတၢ်ကၠူကၠူကီၢ်တခါလၢၤဘၣ်. ပကအဲၣ်ဒိးထံၣ်က့ၤလၢတၢ်မုာ်တၢ်ခုၣ်ဒီး မ့ၢ်ကဲပှၤခရံာ်ဖိဒီး ကဲထီၣ်က့ၤတၢ်ဖိသရၣ်န့ၣ် ကဲထီၣ်က့ၤတၢ်ဖိသးပှၢ်န့ၣ် မ့ၢ်ကဲပှၤသးခါဒီး ကဲထီၣ်က့ၤသီခါ ကဲထီၣ်က့ၤကၠီတကးန့ၣ် ခီမီဖိဒံဖိသၣ်တဖၣ်န့ၣ် ပျဲန့ၢ်အီၤလီၤမၤ ပှၤလၢသူၣ်ဆူၣ်သးဆူၣ်သ့ၣ်တဖၣ်ဒီး ကစဲးမၤကွ့ၢ်ကွ့ၢ် ခီမီဒ်သိးပတၢ်မိၣ်န့ၢ်သးလီသ့ၣ်တဖၣ်ကကျဲပှဲၤအဂီၢ်မးနီၤ. အဃိန့ၣ် ပတၢ်ပၢၢ်ဆၢမ့ၢ်နီၤလီၤဂာ်ဒ်သိးလၢ သ့ၣ်တခိၣ်လၢပှၤသူၣ်လီၤန့ၢ်ပှၤဂ့ၢ်ဂ့ၢ်ဖိဒီး ပသုတကျီသံအီၤတဂ့ၤမးနီၤ. မ့ၢ် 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 တၢ်ဘျုးဒိၣ်မးလီၤ. အခဲအံၤ ပကပနၢ်ဟူအဝဲဒၣ်ကညီကျိာ်ကလါကရၢတဘီဒီးလီၤကန့ၢ်ဘၣ်ဃးဒီးပဒ့ပှဲၤမူလၢပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤဖဲပူၤကီး, ဒီးမိၢ်ပၢ်ဒီပုၢ်ဒီဝဲၢ်လၢအိၣ်လၢဟီၣ်ခိၣ်ချၢဒီတနံၤညါ, ပခိၣ်ပနၢ်မ့ၢ်ခဲလၢာ်, ဒီးပဆၢဂ့ၤဆၢဝါသု ပဝဲကညီကျိာ်ကလါခၢၣ်စး ယနီၢ်ကစၢ်ဒၣ်ယဲဆၢဂ့ၤဆၢဝါသုကိးဒံကိးနီၢ်ဂၤဒဲး, ဒီးသုတၢ်ဒိကနၣ်ဝဲအံၤ မ့ၢ်အိၣ်ဒီးတၢ်ဂ့ၢ်စၢ်ဘါစၢ်ဒီး ဝံသးစူၤသုဆဲးကျိးဘၣ်သ့, အဝဲဒၣ်ဘၣ်ဃးလၢဖိနီၣ်ဂံၢ်ဟီန့ၣ်န့ၣ် 831888133 သုဆဲးကျိးသ့န့ၣ်လီၤ. ဘၣ်ဆၣ်သနာ်က့ ပတူၢ်လိာ်သုတၢ်ဟ့ၣ်ကူၣ်လီၤ. ဒီးပတၢ်စံးတၢ်ကတိၤမ့ၢ်မူမ့ၢ်ကမၣ် ဒီးမ့ၢ်တၢ်ဂ့ၢ်စၢ်ဘါစၢ်န့ၣ် သုကွၢ်ကပၤန့ၣ်မးမံၤမံၤနၤစ့ၢ်ကီးလီၤ. ဒီးခါဆူညါ ပဝဲပှၤကညီဖိပနာ်စ့ၢ်ကီးလၢခဲလၢာ် တၢ်လၢလီၤမုၢ်လီၤသးကရၢ ပအိၣ်ဒီးတၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ် မ့ၢ်တၢ်လၢအရ့ဒိၣ်, ဒီးပကမၤသကိးတၢ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ် မ့ၢ်စ့ၢ်ကီးမုၢ်မဆါတနံၤအံၤ ကျၢၤလၢပဘၣ်အိၣ်ဒီးတၢ်ကၠီၣ်မဲာ်ကၠီၣ်နါဒီးမၤဖျါထီၣ်က့ၤဝဲဒၣ်ကညီလံာ်ထူသနူ, ဒီးပကဲပဝဲကဲတၢ်ဃူတၢ်ဖိး ကျၢၤလၢပအိၣ်ထီၣ်လံ, ပအဲၣ်ဒိးလၢလီၤမုၢ်လီၤဖးလၢၤဘၣ် ဘၣ်မနုၤန့ၣ် ဆၢကတီၢ်ခဲခဲအံၤန့ၣ် ကျၢၤလၢပဘၣ်ပာ်ဖှိၣ်ဒီးပသးချ့ချ့လီၤ. အဃိန့ၣ် လၢဆၢကတီၢ်ဘျီဝဲအံၤန့ၣ် ပဒုးနၢ်ဟူလီၤပသးလၢတၢ်ကလုၢ်လီၤ. ပမ့ၢ်တထံၣ်လိာ်သးလၢမဲာ်ဘၣ်ဆၣ်သနာ်က့န့ၣ် ပဆၢဂ့ၤဆၢဝါလိာ်သးကိးဒံကိးနီၢ်ဂၤဒဲး ဒီးသုမၤန့ၢ်အီၤကဲပူၤဒုၣ်ပူၤဒါ ဒီးပူၤဖျဲးဒီးတၢ်ကီတၢ်ခဲခဲလၢာ်န့ၣ် စ့ၢ်ကီးလီၤ. ဒီးလၢလီၢ်ခံကတၢၢ်ဒီး ယစံးတၢ်ဘျုးဒိၣ်မးလီၤ.